အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဒုးဖုသံနီၣ်ထီၣ်ကဒီးပှၤ လၢမုၢ်တဂီၤညါအံၤ ပပှဲၤဒီးတၢ်မူအသါလၢကစၢ်ဟ့ၣ်ကဒီးပှၤအသီတသီအဃိဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတချုးလၢပဆၢဂ့ၤဆၢဝါလိာ်ပသးဒံးဘၣ်န့ၣ် ပကဆၢဂ့ၤဆၢဝါဝဲဒၣ် ပကစၢ်ခရံာ်သးဘိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်အယံၤခဲလၢာ်အဂီၢ်မ့ၢ်ဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုဝဲကိးဂၤဒဲးအလိၤထူထူတီၤတီၤ မ့ၢ်တၢ်ဆၢဂ့ၤဆၢဝါဘၣ်န့ၣ်လီၤ. အခဲအံၤ ပကလဲၤဆူတၢ်ဘူၣ်ထီၣ်ဘါထီၣ်က့ၤ ကစၢ်သးဘိယွၤန့ၣ်လီၤ. ဒီးယကဖးထီၣ်လၢဒၣ်လံာ်စီဆှံဖိတတီၤ မ့ၢ်ဝံၤဒီးပဃ့ကညးဘၣ် ပသရၣ်မုၣ်န့စံ အဝဲကဟဲအိးထီၣ်န့ၢ်ပှၤတၢ်ဘါ တဘျီအံၤလၢတၢ်ထုကဖၣ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပသရၣ်မုၣ်ကအိးထီၣ်န့ၢ်ပှၤတၢ်ဘါတဘျီလၢတၢ်ထုကဖၣ်န့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. လၢပှဲၤဒီးတၢ်အဲၣ်ပၢ်သးဘိယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. ကစၢ်ဆှၢခီဖျိပှၤ ပမုၢ်နံၤမုၢ်သီသ့ၣ်တဖၣ်, ပလဲၤခီဖျိတကတီၢ်ဘၣ်တကတီၢ်, ပမ့ၢ်ကွၢ်ကဒါက့ၤဒီး ပှဲၤမးဒီးယွၤအဘျုးအဖှိၣ်, ယွၤအတၢ်ဆိၣ်ဂ့ၤဆိၣ်ဝါ လၢပဂံၢ်ထီၣ်ဒွးထီၣ်အီၤတလၢာ်သ့ၣ်တဖၣ်န့ၣ်လီၤ. အဘူးကတၢၢ်မုၢ်တနၤညါအံၤ ကစၢ်ပုၢ်မံပှၤ, ပမံဘၣ်မုာ်မုာ်ခုၣ်ခုၣ်, ဖုးသ့နီၣ်ဘၣ်လၢမုၢ်ဂီၤ, ပဒိးန့ၢ်ဘၣ်မုၢ်နံၤအသီ တၢ်ဆိၣ်ဂ့ၤအသီ, တကးဒံးဘၣ်အမဲာ်ညါ ပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲဃီၤဆူ ကစၢ်အခီၣ်ထံးမဲာ်ညါ, ပကသုးဘူးဃီၤပသးဆူကစၢ်အအိၣ်, ဒီးရ့လိာ်ဘၣ်ပသးဒီးကစၢ်လၢဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤအဃိဒီး, ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်လၢပသးဒီဖျၢၣ်ညါန့ၣ်လီၤ. ပကွဲမုာ်ဘၣ်ကစၢ်သးဘိလၢကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တကတီၢ်အံၤ, စးထီၣ်လၢအခီၣ်ထံးအခၢၣ်သးကတၢၢ်ကလဲၤသးဂ့ၤဘၣ်န့ၣ်တက့ၢ်. ကစၢ်ကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်အီၤ တထံၣ်ဘၣ်တထံၣ်စ့ၢ်ကီး ကမ့ၢ်သးအတၢ်ဂံၢ်တၢ်ဘါ လၢပှၤကိးနီၢ်ဂၤဒဲး လၢပဘူၣ်ထီၣ်ဘါထီၣ်သကိးကစၢ် ကသ့ဝဲအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်ဆှၢထီၣ်အီၤစ့ၢ်ကီးန့ၣ် ကမ့ၢ်တၢ်လုၢ်စီဆှံ လၢဘၣ်ကစၢ်သးတထီၣ်ထီၣ်ဘၣ်ဆူကစၢ်အိၣ်, ဒီးဟဲလီၤစိာ်န့ၢ်တၢ်ဆိၣ်ဂ့ၤဆိၣ်ဝါ မၤစၢၤဘၣ်န့ၣ်တက့ၢ်. တၢ်သူၣ်ဝံၣ်သးဆၢ လၢပကနၢ်ဟူဘၣ်အီၤစ့ၢ်ကီး ကမ့ၢ်တၢ်စံၣ်တဲၤတဲလီၤခံယုၢ်တယုၢ်လၢ ကအဲၣ်ထီၣ်စ့ၢ်ကီးသးအတၢ်ဂံၢ်တၢ်ဘါကသ့ မၤစၢၤလၢ်ဘၣ်န့ၣ်တက့ၢ်. ကွၢ်က့ၤပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတခါဘၣ်တခါ တမံၤဘၣ်တမံၤ ကလဲၤသးလၢအဂ့ၢ်အဂီၢ် ဘၣ်လီၢ်ဘၣ်စးဘၣ်ဘျိးဘၣ်ဒါကသ့စ့ၢ်ကီး မၤစၢၤလၢ်ဘၣ်န့ၣ်တက့ၢ်. ပတၢ်ဂ့ၤတၢ်ဝါ ပတၢ်တီတၢ်လိၤတအိၣ်ဘၣ်. လၢခရံာ်ကစၢ်မံၤပဃ့ကညးနၤ, ဒီးပကွဲမုာ်နၤလၢတၢ်ဘါတဘျီအံၤလီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်လၢအိးထီၣ်န့ၢ်ပှၤတၢ်ဘါတဘျီအံၤလၢတၢ်ထုကဖၣ်န့ၣ်လီၤ. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤယွၤ ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 135, 135, သးစီဆှံမၤကပီၤထီၣ်ပသး, သးစီဆှံမၤကပီၤထီၣ်ပသး အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်န့ၣ် ပကသးဝံၣ်ကိးဆၢဒဲး, ဒီးပဃ့ကညးဘၣ် ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် ကဟဲလၢထီၣ်လၢတၢ်မဲာ်ညါ, ဒီးပကတီခိၣ်ရိၣ်မဲတၢ်သးဝံၣ်တယုၢ်အံၤစ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ တီခိၣ်ရိၣ်မဲတၢ်သးဝံၣ်တယုၢ်အံၤစ့ၢ်ကီးန့ၣ်လီၤ. ခဲအံၤန့ၣ် ပကဖးဒိကနၣ်ဝဲဒၣ် လံာ်စီဆှံတတီၤ ဒ်ပသရၣ်မုၣ်နီၢ်ကစၢ်ဒၣ်ဝဲဃုထၢဝဲဒၣ်, ပျၢ်ဝဲဒၣ်ဖဲလံာ်ခံမိၤၡ့ အဆၢဒိၣ် 6 အဆၢဖိ 20, လံာ်ခံမိၤၡ့ အဆၢဒိၣ် 6 အဆၢဖိ 20. ဒီးစီၤအၤမရၣ်န့ၢ်မါလၢအပၢ်အဒီပုၢ်ဝဲၢ်မုၣ်နီၢ်ယိၤကဘ့ၣ်, ဒီးအဝဲဒၣ်ဆံးစၢ်န့ၢ်အီၤလၢစီၤအၤဟရိၣ်ဒီးစီၤမိၤၡ့လီၤ. ဒီးစီၤအၤမရၣ်အသးသမူအနံၣ်တဖၣ်န့ၣ် မ့ၢ် 137 နံၣ်လီၤ. မုၢ်တဂီၤညါအံၤ ပဝဲဒၣ်ခါတၢ် ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကစၢ်ယွၤကတဲာ်ကတီၤန့ၢ်ပှၤ လၢပမၤမ့ၢ်သရၣ်မုၣ် ဒီးပပၢ်သရၣ်ဒိၣ် ဒီးအဟဲအိၣ်သကိးပှၤ, ဒီးမဟါကၢၣ်န့ၣ် မုၢ်အိၣ်ဘှံးနံၤအဆၢကတီၢ် ပလၢၢ်ပူၤခရံာ်တၢ်အိၣ်ဖှိၣ်ပိာ်မုၣ်ကရၢအိၣ်ဒီးတၢ်ပြၢ တၢ်သးဝံၣ်, ဒီးတဂီၤညါအံၤန့ၣ် ယဃ့က့ၤအဝဲသ့ၣ်တဖၣ် လၢကဟဲသးဝံၣ်သကိးတၢ် လၢမုၢ်တဂီၤညါအံၤ ဒီးအဝဲသ့ၣ်တဖၣ် အဲၣ်ဘၣ်ကစၢ်ယွၤ ဒီးဟဲပာ်ဖျါထီၣ်အသး အဃိဒီးယစံးဘျုးဆိက့ၤဝဲသ့ၣ်တဖၣ်, ဒီးစံးဘျုးဆိဘၣ်စ့ၢ်ကီး ပမၤမ့ၢ်သရၣ်မုၣ်ဒီးပၢ်သရၣ်ဒိၣ်စ့ၢ်ကီး လၢမုၢ်တဂီၤညါအံၤတၢ်မၤသကိးတၢ်ဒီးပှၤန့ၣ်လီၤ. အဃိဒီးမုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပမၤမ့ၢ်သရၣ်မုၣ်ဖီထူန့ၣ်လီၤ. ကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢအိၣ်လၢသရိာ်တဖျၢၣ်အံၤအပူၤ, ဒီးလၢအိၣ်လၢဆဲးကျိးန့ၢ်ကၠီ အလီၢ်ကိးဒ်နီၢ်ဂၤဒဲး လၢမ်ယွၤအတၢ်ဆိၣ်ဂ့ၤအါ ကလီၤဘၣ်သုထူထူတီတီန့ၣ်တက့ၢ်. တလါညါအံၤန့ၣ် မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးခရံာ်ဖိဖိဃီဖိအမုၢ်နံၤမ့ၢ်နီၤ, အနွံဒ်န့ၣ် လၢပူၤကွံာ်အိၣ်ဘှံးနံၤဒ်ဝံၤလံ, ဘၣ်ဆၣ်သနာ်က့ဒီး ဒ်မ့ၢ်ခရံာ်ဖိဟံၣ်ဖိဃီဖိအလါအသိးန့ၣ်နီၤ, ပကမၤလိသကိးယွၤအကလုၢ်ကထါ လၢအဘၣ်ထွဲဒီးခရံာ်ဖိဟံၣ်ဖိဃီဖိန့ၣ်လီၤ. ဒ်ဖမုၢ်ကၢၢ်ပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီအသိးန့ၣ်လီၤ. ပကထံၣ်ဘၣ် ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ်စီၤအၤမရၣ် ဒီးနီၢ်ယိၤကဘ့ၣ်, ဒီးဖဲန့ၣ် ပကထံၣ်ဘၣ်ဝဲဒၣ်လၢ တၢ်ယၢၤထီၣ်ဝဲဒၣ်အဖိ လၢအမ့ၢ်ဝဲဒၣ်စီၤမိၤၡ့ဒီး စီၤအၤဟရိၣ်ခံဂၤန့ၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါစ့ၢ်ကီးလၢ စီၤအၤမရၣ်ဒီးနီၢ်ယိၤကဘ့ၣ်န့ၣ် အိၣ်စ့ၢ်ကီးဒီးအဖိမုၣ်လၢအမ့ၢ်နီၢ်မံရယၤစ့ၢ်ကီးန့ၣ်လီၤ. အဃိဒီး တနံၤညါအံၤန့ၣ် တဂီၤညါအံၤန့ၣ် လၢပဝဲသ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ် ပကဟံးန့ၢ်တၢ်အဒိအတဲာ်, ပကဟံးန့ၢ်တၢ်မၤလိ ခရံာ်ဖိဟံၣ်ဖိဃီဖိအဒိအတဲာ် လၢစီၤအၤမရၣ်ဒီးနီၢ်ယိၤကဘ့ၣ်ပာ်ဖျါဝဲန့ၣ်လီၤ. ပတၢ်ဂ့ၢ်န့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအဒိအတဲာ် လၢစီၤအၤမရၣ်ဒီးနီၢ်ယိၤကဘ့ၣ်ပာ်ဖျါဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်ပူၤဒီး ပကထံၣ်ဘၣ်လၢ စီၤအၤမရၣ်ဒီးနီၢ်ယိၤကဘ့ၣ်န့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိတဒူၣ် လၢပသ့ၣ်ညါအီၤမ့ၢ်နီၤ, ပသ့ၣ်ညါညီနုၢ်အီၤ, ပနၢ်ဟူညီနုၢ်အဂ့ၢ်, ဒီးပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ်အိၣ်ဒီး တၢ်နာ်လၢအတကဒံကဒါ, တၢ်နာ်လၢအတကဒံကဒါ, တၢ်သးဒူ, ဒီးတၢ်စူၢ်ယွၤအကလုၢ်ဒိးန့ၢ်ဒံး ပှၤအိၣ်ဒီးအစိကမီၤတဖၣ်အကလုၢ်လီၤ. တၢ်စူၢ်ယွၤအကလုၢ်ဒိးန့ၢ်ဒံး ပှၤအိၣ်ဒီးအစိကမီၤသ့ၣ်တဖၣ်အကလုၢ်လီၤ. အဝဲသ့ၣ်အနီၢ်ဒီမါဝၤခံဂၤအတၢ်ကျဲးစၢး ဒီးအတၢ်ဖံးတၢ်မၤန့ၣ် အိၣ်ဖျါထီၣ်က့ၤဝဲဒၣ်ဖဲလဲၣ်ဆိုတော့ အိၣ်ဖျါထီၣ်က့ၤဝဲဒၣ်လၢအဖိမုၣ်ဖိခွါသ့ၣ်တဖၣ်အလိၤ, ဒ်အမ့ၢ်စီၤမိၤၡ့, စီၤအၤဟရိၣ်, နီၢ်မံရယၤသ့ၣ်တဖၣ် အတၢ်ကဲခိၣ်ကဲနၢ်မ့ၢ်နီၤ, အတၢ်ကဲခိၣ်ကဲနၢ်လၢ ဖဲလၢပှၤအံၣ်စရ့လးဖိသ့ၣ်တဖၣ်ဟးထီၣ်လၢအဲၤကူပတူး အတၢ်ကဲကုၢ်အလီၢ် ဖိမုၣ်ဖိခွါသ့ၣ်တဖၣ်အံၤ အသူၣ်ဂ့ၢ်သးကျိၤ အတၢ်မူထီၣ်ဂဲၤထီၣ် ပထံၣ်ဘၣ်က့ၤ မိၢ်ပၢ်ခံဂၤ အတၢ်ဂုာ်ကျဲးစၢး လၢသူၣ်ဂ့ၢ်သးကျိၤထဲလဲၣ်န့ၣ်လီၤ. အဃိသတးဒီး ပကမၤလိန့ၢ်တၢ်လၢဟံၣ်ဖိဃီဖိတဒူၣ်အံၤအအိၣ်န့ၣ်လီၤ. တၢ်တၢတမံၤလၢပကမၤလိန့ၢ်အီၤန့ၣ် မ့ၢ်ဝဲဒၣ် ဟံၣ်ဖိဃီဖိတဒူၣ်အံၤ တၤတၢ်ဒီးတၢ်စိတၢ်ကမီၤလၢအတတီတလိၤ, တၤတၢ်ဒီးတၢ်စိတၢ်ကမီၤလၢအတတီတလိၤ. လၢလံာ်ခံမိၤၡ့အဆၢဒိၣ် 1 အဆၢဖိ 22 အပူၤန့ၣ်တဲဝဲဒၣ်, ဒီးဖၤရိၤမၤလိာ်အပှၤဂီၢ်မုၢ်ခဲလၢာ်ဒီးစံးဝဲဒၣ်, ဖိခွါလၢအအိၣ်ဖျဲၣ်တဖၣ်န့ၣ် သုဘၣ်ကွံာ်တ့ၢ်ကွံာ်အီၤလၢထံမိၢ်ပှၢ်အပူၤကိးဂၤဒဲးလီၤ. မ့မ့ၢ်ပိာ်မုၣ်တဖၣ်န့ၣ် သုဘၣ်ဒုးမူအီၤကိးဂၤဒဲးလီၤ. အခီပညီန့ၣ် ဖိသၣ်လၢအိၣ်ဖျဲၣ်ထီၣ်ပိာ်ခွါသ့ၣ်တဖၣ်ခဲလၢာ်န့ၣ် ကဘၣ်တၢ်လဲၤတ့ၢ်လီၤကွံာ်အီၤလၢထံကျိနံၤလါမ့ၢ်နီၤ, ထံကျိနံၤလါအပူၤ နၤမံမ့ၢ်နီၤ. အဝဲန့ၣ်န့ၣ် တၢ်စံၣ်စိၤတဲစိၤပာ်ဖျါဝဲလၢထံကျိနံၤလါအပူၤန့ၣ် အိၣ်ဒီးသမၣ်သ့ၣ်တဖၣ်မ့ၢ်နီၤ, အိၣ်ဒီးသမၣ်သ့ၣ်တဖၣ်အဃိဒီး ဖိသၣ်သ့ၣ်တဖၣ်အံၤန့ၣ် ကဘၣ်ကဲထီၣ်ဝဲဒၣ်သမၣ်အစၢ် ကိးဒ်နီၢ်ဂၤဒဲးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢပဖးကွၢ်က့ၤလၢလံာ်ဧ့ၤဘြံၤအဆၢဒိၣ် 11 အဆၢဖိ 23 အပူၤန့ၣ် ပာ်ဖျါထီၣ်ဝဲဒၣ်လၢတၢ်နာ် စီၤမိၤၡ့အိၣ်ဖျဲၣ် ဒီးအမိၢ်အပၢ်ပာ်ခူသူၣ်အီၤ 3 လါလီၤ. အဂ့ၢ်ဒ်အံၤ, ထံၣ်ဝဲလၢဖိသၣ်အက့ၢ်အဂီၤဂ့ၤဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. ဖိသၣ်အက့ၢ်အဂီၤဂ့ၤ ဖဲန့ၣ်အခီပညီမ့ၢ်ဝဲဒၣ် တၢ်ကွၢ်မဲာ်အီၤမ့ၢ်နီၤ, ဖိသၣ်တဂၤအံၤန့ၣ် ဘၣ်တၢ်ကွၢ်မဲာ်အီၤ, ဒီးလၢတၢ်မၤအသးတခါအံၤအပူၤန့ၣ် ဖိသၣ်တဂၤအံၤန့ၣ် ဘၣ်တၢ်ကွၢ်မဲာ်အီၤလၢကစၢ်ယွၤန့ၣ်လီၤ. အဃိဒီးတၢ်နာ်လၢပထံၣ်ဘၣ်အီၤဖဲအံၤလၢ စီၤမိၤၡ့အမိၢ်အပၢ်သ့ၣ်တဖၣ် အတၢ်နာ် ဖဲလၢအဝဲသ့ၣ်ခံဂၤ တသ့ၣ်ညါနၢ်ပၢၢ်ဝဲဒၣ်ကစၢ်ယွၤအတၢ်တိာ်လၢ အဖိခွါအဂီၢ်န့ၣ်အိၣ်ဒ်လဲၣ်အခါဒၣ်လဲာ်န့ၣ် အဝဲသ့ၣ်တဖၣ်နာ်ဝဲ, ဒီးတၢ်ဆၢက့ၤတၢ်ဒီး တၢ်စိတၢ်ကမီၤလၢအမ့ၢ် တၢ်ကဘၣ်မၤသံကွံာ် တၢ်ကဘၣ်လဲၤတ့ၢ်လီၤကွံာ် ဖိခွါတဂၤအံၤ ဆူထံကျိနံၤလါအပူၤန့ၣ် အဝဲသ့ၣ်တဖၣ်ခိးဆၢဝဲ စီၤပၤအတၢ်ဘိးဘၣ်သ့ၣ်ညါ ဒီးပာ်ခူသူၣ်ဝဲ 3 လါ, ဒီးအဝဲသ့ၣ်အနီၢ်ဒီမါခံဂၤန့ၣ် ပထံၣ်ဘၣ်လၢ ပာ်လီၤအသးသမူလၢ ဖိခွါတဂၤအံၤအဂီၢ် ဒီးလၢဖိသၢဂၤစလၢာ်အဂီၢ်န့ၣ်လီၤ. အဃိဒီး ဖဲအံၤဟ့ၣ်ဘါလိာ်ပသးလီၤ. ခရံာ်ဖိဟံၣ်ဖိဃီဖိ လၢစိၤဆၢကတီၢ်မုၢ်မဆါတနံၤညါအံၤစ့ၢ်ကီး ပဘၣ်တၤတၢ်ဒီးဟီၣ်ခိၣ်အတၢ်ကီတၢ်ခဲ တၢ်စိတၢ်ကမီၤလၢအဒိၣ်န့ၢ်ပှၤသ့ၣ်တဖၣ် ကသ့အဂီၢ်န့ၣ် ပဘၣ်လဲၤတၢ်လၢကစၢ်ယွၤအဂံၢ်အဘါ, ဒီးတၢ်တတီတလိၤသ့ၣ်တဖၣ်စ့ၢ်ကီးန့ၣ် ပဘၣ်တၤအီၤလၢတၢ်နာ်အပူၤန့ၣ်လီၤ. တၢ်ခံမံၤတမံၤန့ၣ် မ့ၢ်ဝဲဒၣ် နီၢ်ဒီမါခံဂၤအံၤန့ၣ် နာ်ဝဲဒၣ်ကစၢ်ယွၤအတၢ်အံးတၢ်ကွၢ်အီၤန့ၣ်လီၤ. နာ်ဝဲဒၣ် ကစၢ်ယွၤအတၢ်အံးတၢ်ကွၢ်န့ၣ်လီၤ. ဖဲလၢနီၢ်ယိၤကဘ့ၣ်ပာ်ခူသူၣ်ဝဲဒၣ်စီၤမိၤၡ့လၢဟံၣ်ပူၤ 3 လါဝံၤအလီၢ်ခံန့ၣ် အဝဲပာ်ဖျါထီၣ်အတၢ်နာ်အဒိၣ်အယိာ် ခီဖျိလၢ အဝဲဒၢနုာ်လီၤအဖိခွါဖိအံၤလၢ လံာ်စီဆှံပူၤဒုးပာ်ဖျါထီၣ်ဝဲလၢ ဆှဲကိမ့ၤအချံဖိမ့ၢ်နီၤ, ဆှဲကိမ့ၤအချံဖိ, ဒီးအဝဲအံၤန့ၣ် ဒၢနုာ်ဝဲဝံၤဒီးလဲၤပာ်လီၤဝဲလၢ ထံကျိနံၤလါအကၢၢ်ခိၣ်နီၤ, လၢဆှဲဖိသ့ၣ်တဖၣ်အကျါ. အဝဲန့ၣ် ပမ့ၢ်ကွၢ်က့ၤ လၢလံာ်ဧ့ၤဘြံၤအတၢ်ကတိၤန့ၣ် တၢ်ကတိၤလၢအလီၤဂာ်လိာ်အသးဒီးဆှဲကိမ့ၤအချံဖိဝဲအံၤန့ၣ် ဘၣ်တၢ်သူစ့ၢ်ကီးအီၤလၢစီၤနိအၤအကဘီန့ၣ်လီၤ. စီၤနိအၤအကဘီန့ၣ်လီၤ. အဃိဒီး အဝဲန့ၣ် မ့ၢ်တၢ်အခီပညီတမံၤလၢ တၢ်အုၣ်က့ၤခီၣ်က့ၤအကဘီမ့ၢ်နီၤ. ဆှဲကိမ့ၤအချံဖိဝဲန့ၣ်န့ၣ် မ့ၢ်တၢ်အုၣ်က့ၤခီၣ်က့ၤအကဘီလၢ စီၤမိၤၡ့အဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢနီၢ်ခိတကပၤဒ်န့ၣ် ပကဆိကမိၣ်လၢ မိၢ်ပၢ်သ့ၣ်တဖၣ်အံၤ လဲၤစူၢ်တ့ၢ်အဖိလီၤ, လဲၤကွံာ်တ့ၢ်ကွံာ်အဖိ ဟးသဒၣ်ကွံာ်အဖိနီၤ, တကနၣ်ဃုာ်အဖိလၢၤဘၣ်. ဘၣ်ဆၣ်သနာ်က့ဒီး အဝဲအံၤန့ၣ်မ့ၢ်တၢ်လဲၤဆူညါလၢတၢ်နာ် အတၢ်ကူၣ်ကျဲၤ အလၢအပှဲၤအပူၤ, ဒီးဟ့ၣ်လီၤအဖိခွါအခါဆူညါလၢယွၤအစုပူၤ, လၢလၢပှဲၤပှဲၤ လၢနာ်ဝဲလၢကစၢ်ယွၤမ့ၢ် ယွၤထဲတဂၤဧိၤလၢအမၤပူၤဖျဲးတၢ်သ့အဃိသတးန့ၣ်လီၤ. အဃိဒီး တၢ်မၤတၢ်လၢတၢ်ကူၣ်သ့အပူၤန့ၣ် အိၣ်စ့ၢ်ကီးဒီးအတၢ်ကဲဘျုးလၢအဝဲသ့ၣ်အဟံၣ်ဖိဃီဖိအဂီၢ်န့ၣ်လီၤ. ပမ့ၢ်ကွၢ်က့ၤဒီး နီၢ်ယိၤကဘ့ၣ်မၤတၢ်လၢတၢ်ကူၣ်သ့အပူၤ ဒီးစးမရၤစ့ၢ်ကီးန့ၣ် တန့ၢ်ဘၣ်ဖးလဲအီၤဘၣ်နီၤ, တကတိၤဟးဂီၤအသးဘၣ်နီၤ, နမၤတၢ်မနုၤလဲၣ်, နမၤတၢ်အံၤန့ၣ် အခီပညီကအိၣ်ကစီဒီဧါ, ပတထံၣ်ဘၣ်လၢစးမရၤ ပကတဲလဲၣ် ကတိၤဟးဂီၤအမါအသးလၢ တၢ်ကီတၢ်ခဲတခါအံၤအပူၤဘၣ်. မ့ၢ်တခီန့ၣ် ပိာ်မုၣ်တဂၤမၤတၢ်အံၤန့ၣ် ပိာ်ခွါအံၤစ့ၢ်ကီးန့ၣ် ဟ့ၣ်ဂံၢ်ဟ့ၣ်ဘါ ဒီးအိၣ်လၢကပၤထီဘိန့ၣ် ပထံၣ်မူဝဲဒၣ်သ့စ့ၢ်ကီးန့ၣ်လီၤ. နီၢ်ယိၤကဘ့ၣ်အတၢ်သူဝဲဒၣ် ဆှဲကိမ့ၤအချံဖိအံၤန့ၣ် အဝဲသူစ့ၢ်ကီး ကျဲတံၢ်ကိၢ်လိာ်နီၤ ဆိအထုးသ့ၣ်တဖၣ် အဝဲန့ၣ်မ့ၢ်ဒၣ်သဘာဝမ့ၢ်နီၤ. တၢ်ခဲလၢာ်ခဲဆ့န့ၣ် ဟဲထီၣ်ထီၣ်ဒၣ်လၢအဝဲအဟံၣ်ပူၤ ဒီးယဖးဘၣ်လၢတၢ်စံၣ်စိၤတဲစိၤတဘ့ၣ်အပူၤန့ၣ် တဲဝဲလၢ စှဲကိမ့ၢ်အချံဖိဝဲအံၤန့ၣ်န့ၣ် အဝဲမၤဝဲဒၣ်လၢ အမ့ၢ်လဲၤပှ့ၤတၢ်လၢဖၠါပူၤန့ၣ် စိာ်ဝဲဒၣ်အဆဲဖိမ့ၢ်နီၤ. အဆဲဖိဝဲန့ၣ်န့ၣ် အဝဲမၤဂ့ၤထီၣ်ဝဲမ့ၢ်နီၤ, modify ဝဲ မၤလီၤဂာ်ဝဲလၢ အချံဖိဒီးဘီဂ့ၤထီၣ်ဝဲ မၤဂ့ၤထီၣ်ဝဲနီၤ, သူဝဲဒၣ်တၢ်ပီးတၢ်လီသ့ၣ်တဖၣ်လၢဟံၣ်အပူၤဒီး အဝဲတဟးဃ့တၢ်မၤစၢၤလၢခိၣ်ဃၢၤသ့ၣ်တဖၣ်အအိၣ်ဘၣ်, ဃ့ဝဲစ့ၢ်ကီးတသ့ဘၣ်မ့ၢ်နီၤ. ပမ့ၢ်ကွၢ်က့ၤလၢစိၤဆၢကတီၢ်မုၢ်မဆါတနံၤညါအံၤစ့ၢ်ကီးန့ၣ် ဟံၣ်ဖိဃီဖိသ့ၣ်တဖၣ် ပတၢ်ကီတၢ်ခဲ ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဃ့တၢ်မၤစၢၤလၢပှၤဂုၤပှၤဂၤတသ့ဘၣ်နီၤ. ပှၤအိၣ်ဒီးပှၤအတၢ်ကီတၢ်ခဲ ပှၤအတၢ်လဲၤခီဖျိကိးဒ်နီၢ်ဒဲး လၢပကမၤစၢၤလိာ်ပသး တုၤလီၤတီၤလီၤအဂီၢ်န့ၣ် တသ့တဘၣ်နီၤ. တၢ်ဆၢကတီၢ်ပဘၣ်လဲၤခီဖျိဒ်အံၤအဃိဒီး စီၤအၤမရၤဒီးနီၢ်ယိၤကဘ့ၣ်ပာ်ဖျါန့ၢ်ပှၤလၢ ပဘၣ်ဂဲၤဆၢထၢၣ်လၢပခီၣ်လိၤ ပဘၣ်မၤတၢ်လၢတၢ်ကူၣ်သ့လၢတၢ်နာ်ယွၤနီၢ်နီၢ်အပူၤန့ၣ်လီၤ. တၢ်တမံၤတမံၤလၢပကမၤလိအီၤန့ၣ် မ့ၢ်ဝဲဒၣ် တၢ်ပျံၤနုာ်လီၤသူၣ်ဂ့ၢ်သးကျိၤအဂံၢ်ထံးလၢအဂံၢ်ဆူၣ်ဘါဆူၣ်နီၤ. တၢ်ပျံၤနုာ်လီၤ, ယတဲလၢတၢ်ပျံၤနုာ်လီၤ, ပျံၤနုာ်လီၤ, ပျံၤနုာ်လီၤမ့ၢ်နီၤ. တၢ်လီၢ်ဖိန့ၣ်ကအိၣ်ဒၣ်ဆံးဆံးဖိလီၤ. ဘၣ်ဆၣ်သနာ်က့ဒီး ဂုာ်ကျဲးစၢးပျံၤနုာ်ဝဲမ့ၢ်နီၤ. အဝဲအံၤန့ၣ် မိၢ်ပၢ်ခံဂၤဂုာ်ကျဲးစၢးပျံၤနုာ်လီၤ သူၣ်ဂ့ၢ်သးကျိၤအဂံၢ်ထံး အဂံၢ်ဆူၣ်ဘါဆူၣ်ဆူဖိသ့ၣ်တဖၣ် အသူၣ်ကံၢ်သးလဲပူၤမ့ၢ်နီၤ. ပမ့ၢ်ကွၢ်က့ၤ လၢတၢ်လီၤလးမၤအသး ဖဲလၢစီၤမိၤၡ့ လဲၤအိၣ်လၢ စှဲကိမ့ၢ်အချံဖိအပူၤ ဒီးအဝဲၢ်မုၣ်ဖိ ကွၢ်ထွဲအီၤ ဒီးအမိၢ်အီၤန့ၣ် က့ၤဆူအဟံၣ်ဆၢကတီၢ်န့ၣ် တၢ်ဝဲန့ၣ်ကမ့ၢ်တၢ်ဆၢကတီၢ်လၢ အဝဲသ့ၣ်အဟံၣ်ဖိဃီဖိအိၣ်ဒီးတၢ်သူၣ်ကနီၤသးကနီၤအီၤနီၤ, အိၣ်ဒီးတၢ်သူၣ်ကိၢ်သးဂီၤ ဘၣ်ဆၣ်သနာ်က့ဒီး လံာ်စီဆှံတပာ်ဖျါလၢအဝဲသ့ၣ်တဖၣ် အိၣ်ဒီးတၢ်သူၣ်ကိၢ်သးဂီၤ တၢ်သးဟးဂီၤဘၣ်. မ့ၢ်တခီန့ၣ် လံာ်စီဆှံပာ်ဖျါ ရှဲန့ၢ်ပှၤ ဆှံန့ၢ်ပှၤလၢ နီၢ်မံရယၤအတၢ်ကူၣ်သ့ လၢဟဲခီဖျိလၢမိၢ်ပၢ်သ့ၣ်တဖၣ်အတၢ်သိၣ်လိမ့ၢ်နီၤ. ဖဲလၢပုၢ်ဖိတဂၤအံၤန့ၣ် နီၢ်ပၤမုၣ် စီၤပၤအဖိမုၣ်ထုးထီၣ်အီၤလၢ ထံကျါတဘျီဃီန့ၣ် အဝဲလဲၤဃ့ၢ်တုၤလၢ စီၤပၤအဖိမုၣ်အကပၤ အဝဲန့ၣ် ပာ်ဖျါအဝဲအတၢ်သးဆါစ့ၢ်ဒံး အတၢ်သးဒူ လၢမိၢ်ပၢ်သ့ၣ်တဖၣ်သိၣ်လိတ့ၢ်န့ၢ်အီၤ ဒီးတၢ်ကတိၤလၢအကတိၤဝဲစ့ၢ်ကီးန့ၣ် မ့ၢ်တၢ်ကတိၤလၢအလၢပှဲၤဒီးတၢ်ကူၣ်သ့, အဝဲတပာ်ဖျါထီၣ်အသးလၢယမ့ၢ်စီၤမိၤၡ့အဝဲၢ်ဘၣ်, ယမ့ၢ်နီၢ်မံရယၤလၢအမ့ၢ်စီၤမိၤၡ့အဝဲၢ် အဝဲတပာ်ဖျါထီၣ်နီတစဲးဖဲန့ၣ်န့ၣ် တဲလၢ ယဘၣ်လဲၤဃုန့ၢ်နၤလၢပှၤကကွၢ် ပှၤကဒုးအီနုာ်န့ၢ်နၤဖိသၣ်မ့ၢ်နီၤ. အဝဲတၢ်ကတိၤဝဲန့ၣ်န့ၣ် မ့ၢ်အတၢ်ကတိၤယိယိဖိဘၣ်ဆၣ်ဒီး လၢပှဲၤဒီးတၢ်ကူၣ်သ့ တၢ်တိာ်ပာ်အလၢအပှဲၤန့ၣ်လီၤ. ခီဖျိတၢ်အဝဲအံၤအဃိန့ၣ် နီၢ်ယိၤကဘ့ၣ်မၤန့ၢ်ဘၣ်တၢ်ခွဲးတၢ်ယာ်မနုၤလဲၣ်န့ၣ် မၤန့ၢ်ဘၣ်တၢ်ခွဲးတၢ်ယာ်လၢ အဖိခွါကအိၣ်လၢအသးနါပှၢ်အပူၤ ဒီးအဝဲကပျံၤနုာ်လီၤဝဲဒၣ် သူၣ်ဂ့ၢ်သးကျိၤအဂံၢ်ထံးအဂံၢ်ဆူၣ်ဘါဆူၣ် လၢစီၤမိၤၡ့ အသးအပူၤမ့ၢ်နီၤ, အသးအပူၤလၢလၢပှဲၤပှဲၤဖဲလၢအဝဲအိၣ်လၢအသးနါပှၢ်ပူၤဆၢကတီၢ်န့ၣ်လီၤ. အဃိဒီးပကထံၣ်က့ၤ စီၤမိၤၡ့အတၢ်ကတိၤနီၤ, အဝဲအိၣ်လၢနီပူၤ အိၣ်လၢပှၤတစူၢ်တနာ်တၢ် အသိးအကျါဘၣ်ဆၣ်သနာ်က့ဒီး တၢ်အဲၣ်အပှၤကလုာ်တၢ်အဲၣ်ထူအဲၣ်ယွၤန့ၣ် အိၣ်ဖျါထီၣ်ဝဲဒၣ်လၢအဝဲအတၢ်စံးတၢ်ကတိၤ လၢအဝဲအတၢ်ကတိၤတၢ်ဒီးအပှၤကလုာ်သ့ၣ်တဖၣ်မ့ၢ်ဂ့ၤနီၤ, အတၢ်စံးကတိၤတၢ်ဒီးပှၤဂုၤပှၤဂၤမ့ၢ်ဂ့ၤန့ၣ် အဝဲပာ်ဖျါထီၣ်ဝဲဒၣ် တၢ်အဲၣ်ပှၤကလုာ် ဒီးတၢ်အဲၣ်ထူအဲၣ်ယွၤအလၢအပှဲၤန့ၣ်လီၤ. အဃိဒီး တၢ်ပျံၤနုာ်လီၤသူၣ်ဂ့ၢ်သးကျိၤအဂံၢ်ထံးလၢအဂံၢ်ဆူၣ်ဘါဆူၣ်ဝဲန့ၣ်န့ၣ် ဟံၣ်ဖိဃီဖိဒိးန့ၢ်တၢ်မနုၤလဲၣ်နီၤ, ဒိးန့ၢ်ဝဲဒၣ် တၢ်ကဲခိၣ်ကဲနၢ်အတၢ်န့ၢ်သါန့ၣ်လီၤ. တၢ်ကဲခိၣ်ကဲနၢ်အတၢ်န့ၢ်သါလီၤ. ဒုးအိၣ်ထီၣ်ဘၣ်ဝဲဒၣ် ပှၤသၢဂၤလၢဟံၣ်ဖိဃီပူၤ လၢကဲထီၣ်ခိၣ်နၢ်ဖးဒိၣ်သ့ၣ်တဖၣ်, ခိၣ်နၢ်တၢတဂၤမ့ၢ်ပှၤလၢအမၤထူၣ်ဖျဲးထီၣ်တၢ် ဒီးဟ့ၣ်လီၤတၢ်သိၣ်တၢ်သီလၢအမ့ၢ်စီၤမိၤၡ့မ့ၢ်နီၤ, လၢလံာ်စီဆှံလီၢ်လံၤတကတြူၢ်ပူၤ စီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်အိၣ်နီၤ, ဒီးအဝဲမ့ၢ်ပှၤလၢမၤထူၣ်ဖျဲးထီၣ်အံၣ်စရ့လးလၢအဲၤကူပတူးန့ၣ်လီၤ. ဖိခွါခံဂၤတဂၤလၢအမ့ၢ် ပှၤလုၢ်တၢ်အဒိၣ်အဆိကတၢၢ်တဂၤ လၢအမ့ၢ်ဝဲဒၣ်စီၤအၤဟရိၣ်, အဝဲစ့ၢ်ကီးန့ၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလီၤ. ဒီးသၢဂၤတဂၤန့ၣ်မ့ၢ်ဝဲဒၣ်ဝံမုၣ်, အဝဲကဲထီၣ်ဘၣ်ဝံမုၣ် ဒီးပိာ်မုၣ်သ့ၣ်တဖၣ်အခိၣ်အနၢ်, အဝဲအံၤန့ၣ် မ့ၢ်နီၢ်မံရယၤန့ၣ်လီၤ. အဃိဒီး အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢအဟဲအိၣ်ထီၣ် လၢတၢ်မ့ၢ်မိၢ်ပၢ်လၢထူကျဲယွၤကျဲအပူၤမ့ၢ်နီၤ, ဒီးသူၣ်ဂ့ၢ်သးကျိၤအဂံၢ်ထံးဂံၢ်ဆူၣ်ဘါဆူၣ် လၢအဝဲအနီၢ်ဒီမါဝၤခံဂၤပျံၤနုာ်လီၤတ့ၢ်ဝဲ လၢအဖိသ့ၣ်တဖၣ် အသးအပူၤမ့ၢ်နီၤ, အသးအပူၤန့ၣ်လီၤ. အဃိဒီး လၢတဂီၤညါအံၤန့ၣ် ပဝဲခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး လၢတၢ်သမူတၢ်လဲၤခီဖျိပူၤန့ၣ် ပဟံးန့ၢ်တၢ်မၤလိသ့ဝဲဒၣ်အါမးလၢဟံၣ်ဖိဃီဖိတဒူၣ်အံၤအပူၤန့ၣ်လီၤ. ပကဘၣ်တၤတၢ်ဒီးတၢ်စိတၢ်ကမီၤ တၢ်ကွၢ်ဆၢၣ်မဲာ် လၢအတတီတလိၤ တၢ်ကီတၢ်ခဲသ့ၣ်တဖၣ်ခီဖျိလၢတၢ်နာ်န့ၢ်ယွၤန့ၣ်လီၤ. ဒ်န့ၣ်အသိး ပကဘၣ်အိၣ်ဒီးတၢ်နာ်ကစၢ်ယွၤအတၢ်အံးတၢ်ကွၢ်ပှၤထီဘိ ဒီးပကဘၣ်အိၣ်ဒီးတၢ်ကူၣ်သ့ လၢပကအးလီၤပသးလၢယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပကဘၣ်ပျံၤနုာ်လီၤစ့ၢ်ကီး သူၣ်ဂ့ၢ်သးကျိၤအဂံၢ်ထံးဂံၢ်ဆူၣ်ဘါဆူၣ်သ့ၣ်တဖၣ် လၢပဖိမုၣ်ဖိခွါသ့ၣ်တဖၣ်အသးပူၤ, ဒ်သိးဒီးပကမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ် လၢအဘၣ်ယွၤအသးဒီးမၤနၢၤတၢ် လၢတၢ်ကီတၢ်ခဲအဆၢကတီၢ်န့ၣ်လီၤ. စီၤအၤဘြၣ်ဒီးနီၢ်ယိၤကဘ့ၣ် မ့ၢ်မိၢ်ပၢ်ခံဂၤ လၢအပာ်လီၤတၢ်စူၢ်ယွၤအကလုၢ် လၢတၢ်ဂၤခဲလၢာ်အဖီခိၣ်လီၤ. လၢအဝဲသ့ၣ်တဖၣ်နာ်ယွၤအတၢ်တိာ်ကျဲၤလၢအဒိၣ် ဖဲတၢ်အိၣ်သးဖျါလၢတၢ်မုၢ်လၢ်လၢာ်ကွံာ်အဆၢကတီၢ်ဒၣ်လဲာ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပမၤမံၤသရၣ်မုၣ်ဒိၣ်နီၢ်မး လၢမုၢ်တဂီၤညါအံၤ ဒုးအီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢလၢပှဲၤပှဲၤအဃိသတးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်အမုၢ်ဖိ လၢပမိၢ်ဖိမုၣ်ဖိမၢၤသ့ၣ်တဖၣ် လၢပလၢပြၢတ့ၢ်တၢ်လၢမဟါကၢၣ်သ့ၣ်တဖၣ်အအိၣ်န့ၣ်လီၤ. ပစံးဘျုးဘၣ်က့ၤ ပမိၢ်သ့ၣ်တဖၣ် ဒီးပဖိမုၣ်ဖိမၢၤသ့ၣ်တဖၣ် ပသရၣ်သရၣ်မုၣ်သ့ၣ်တဖၣ် လၢတၢ်သးဝံၣ်စံးထီၣ်ပတြၢၤ လၢတၢ်သးဝံၣ်ဖိတယုၢ်န့ၣ်လီၤ. ဖဲမဟါကၢၣ်န့ၣ် ပလဲၤပြၢအီၤ, ဖဲန့ၣ်ယအိၣ်ဘၣ်လၢကရူၢ်တၢ, ဒီးယလဲၤပြၢန့ၣ် ပတန့ၢ်ဘၣ်ဆူ, ပတန့ၢ်ဘၣ်ဆူဘၣ် နာ်က့န့ၣ် တန့ၢ်ဆူလံၤလံၤ တၢ်မိၣ်သးဝံၣ်သးလံၤလံၤနီၤ. အဝဲဒၣ်ယပာ်အီၤဒ်မ့ၢ်တၢ်မၤလၤကပီၤကစၢ်ယွၤလီၤဘၣ်နီၤ. ပှၤလၢဟဲပြၢတၢ်အကျါဒီး အဝဲသ့ၣ်ဝၤနုာ်ဆူအိၣ်, မ့မ့ၢ်ပဝဲကရူၢ်တၢန့ၣ် ပတဝၤနုာ်ဘၣ်, ဘၣ်ဆၣ်သနာ်က့န့ၣ် ပအဲၣ်ဒိးသးဝံၣ်နီၤ. အဃိသတးတဂီၤညါန့ၣ် ပဟဲသးဝံၣ်ဝဲန့ၣ် ပကနၣ်မုာ်ဒိၣ်မးန့ၣ်လီၤနီၤ. မ့ၢ်တၢ်သးဝံၣ်အဖျၢၣ်ဖိတဖၣ်ကတိၤတၢ်ဒီးပှၤ, ဒီးပကနၣ်န့ၣ် မံသူၣ်မံသးပှၤဒိၣ်မးလီၤ. စံးဘျုးဘၣ်က့ၤ ဒီပုၢ်ဝဲၢ်ကိးဂၤဒဲး လၢယဃ့ဃာ်သု ဒီးသုအဲၣ်ဘၣ်ကစၢ်ယွၤအဂီၢ်နီၤ. သုတဒုးတၢ်ကၢၣ်တၢ်ကျူလၢသုပူၤဘၣ်နီၤ. သုဂဲၤဆၢထၢၣ်လၢဂီၤဂီၤနီၤ, သုဟဲမၤလၤကပီၤကစၢ်ယွၤအဃိသတးန့ၣ်ဒီး ယနာ်လၢကစၢ်ယွၤကမၤလၤမၤကပီၤက့ၤသုကိးဂၤဒဲးသပှၢ်ကတၢၢ်န့ၣ်လီၤ. ဒီးမုၢ်တဂီၤညါအံၤန့ၣ်နီၤ, ပှၤလၢကဆှၢပှၤတၢ်ထုကဖၣ် မ့ၢ်ဝဲဒၣ်ပပၢ်သရၣ်ဒိၣ် နံၣ်ဒိၣ်ထူနီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအံၤန့ၣ်နီၤ, တဂီၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကအိၣ်ဝဲ, ဒီးပှၤလၢအချုးန့ၢ်နံၣ်သးခုနာ်က့ကအိၣ်, ဒီးဘါထုကဖၣ်ဆၢဂ့ၤဆၢဝါက့ၤန့ၣ်တက့ၢ်. ဒီးတနံၤညါအံၤ ပခိၣ်နၢ်သ့ၣ်တဖၣ် အိၣ်ဒီးတၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ် အိၣ်စ့ၢ်ကီးဝဲဒၣ်, ဒီးလၢဟါခီလီၤအဆၢကတီၢ်န့ၣ် သးစၢ်သ့ၣ်တဖၣ် အိၣ်ဒီးတၢ်ကၠီသကိး တၢ်သးဝံၣ်လၢမ့ၢ်ခးတၢ်ထၣ်အဂီၢ် လၢခရံာ်အိၣ်ဖျဲၣ်အဂီၢ် အိၣ်စ့ၢ်ကီးဝဲ, ပကဘါထုကဖၣ်ဆၢဂ့ၤဆၢဝါစ့ၢ်ကီး တၢ်ဂ့ၢ်တမံၤအံၤ, ဒီးအဂၤအံၤန့ၣ် ဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်, အိၣ်လၢတၢ်ဆါဟံၣ်လၢဟံၣ်လၢဃီအိၣ်, ဒီးပှၤဘၣ်ကီဘၣ်ခဲ, ဒီးပှၤဃ့ၢ်မှံဟးဖျိးသ့ၣ်တဖၣ်, ဒီးတကးဘၣ် ပခရံာ်တၢ်အိၣ်ဖှိၣ်တၢ်လဲၤကဒီးတၢ်ဆူညါအဂီၢ် ပလိၣ်ဘၣ်စ့ၢ်ကီးတၢ်ထုကဖၣ် လၢပှၤမၤသကိးတၢ်စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်, ဒီးပှၤမၤသကိးတၢ်ခဲလၢာ်ခဲဆ့အဂီၢ် လိၣ်ဘၣ်စ့ၢ်ကီးတၢ်ထုကဖၣ်, ဒီးပခးတၢ်ဝဲၤကျိၤတၢ်လဲၤတၢ်ဆူညါအဂီၢ် လိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒ်သးမုၢ်စီဆှံထီၣ်ဘးဝဲဒၣ် ပပၢ်သရၣ်ဒိၣ်အသးအသိးန့ၣ်ဒီး ဘါထုကဖၣ်ဝဲဒၣ်သ့န့ၣ်လီၤ. အဃိသတးန့ၣ်ဒီး တၢ်အဆိကတၢၢ် ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ လဲၤအသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢပာ်ဖှိၣ်ထီၣ်အသးလၢလီၢ်ဘူးလီၢ်ယံၤခဲလၢာ်ခဲဆ့လၢထံဂုၤကီၢ်ဂၤ လၢဘူၣ်သကိးဘါသကိးတၢ်လၢမုၢ်တဂီၤညါအံၤ, ဒီးပစံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤလၢမုၢ်တဂီၤညါအံၤ ကိးဒံကိးနီၢ်ဂၤဒဲး, ဒီးပစံးဘျုးဘၣ်က့ၤပှၤမၤသကိးတၢ်ကိးဂၤဒဲးလၢတဂီၤညါအံၤ ပသရၣ်မုၣ်လၢအိးထီၣ်န့ၢ်ပှၤတၢ်ဘါမ့ၢ်ဂ့ၤ, ဒီးပမိၢ်သရၣ်မုၣ်လၢဟ့ၣ်ပှၤတၢ်ကစီၣ်, ဒီးပသရၣ်ဒိၣ်လၢက့ၤဘါထုကဖၣ်န့ၣ်လၢပဂီၢ်စ့ၢ်ကီးမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးပပုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် အဖိမုၣ်လၢဒိးန့ၢ်ပှၤတၢ်ဂီၤ, ဒီးပဖံဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, စံးဘျုးဘၣ်က့ၤသုကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ပကရူၢ်သကိးပမီထိၣ် လၢမ့ၢ်ဝဲဒၣ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤန့ၣ်ဒီးပပၢ်သရၣ်ဒိၣ် အဝဲဒၣ်ကဘါထုကဖၣ်တၢ်, မ့ၢ်ဝံၤဒီးပကရူၢ်သကိးကစၢ်ခရံာ်အတၢ်ထုကဖၣ်, ပကသးဝံၣ်ဆူနၤပသးခုကျ့ထီၣ်မဲာ်, မ့ၢ်ဝံၤန့ၣ်ဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤဖျါ, ဒီးပသရၣ်ဒိၣ်ခံဂၤလၢာ် ဝဲဒၣ်ကမၤသကိးစ့ၢ်ကီးတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်န့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွဲးယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ ဘၣ်ဖျါကယဲၢ်ယသး ဆၢကတီၢ်. ဘါထုကဖၣ်. မူဝဲလီၤထူလီၤယိာ်, တၢ်အဲၣ်ပၢ်သးဘိစီဆှံယွၤဧၢ, မုၢ်သးဘၣ်ပှၤဒိၣ်နီၢ်မး ကိးဂီၤဒဲး, နဒုးပၢၢ်ထီၣ်ပှၤ တကးဒံးဘၣ် ပနုာ်လီၤဘၣ်ဆူနဂၢၤပူၤ, ခီဖျိ တၢ်ထုကဖၣ်လၢအမ့ၢ်ဂီၤထၢၣ်သၢတၢ်ထုကဖၣ်, ဒီးတကတီၢ်ညါအံၤ ပအိၣ်ဘၣ်လၢနဂၢၤပူၤအဃိသတးဒီး ပစံးဘျုးကစၢ် လၢပသးဒီဖျၢၣ်ညါ, မ်ကစၢ်မံဘၣ်တၢ်စံးထီၣ်ပတြၢၤအီၤ, မၤလၤကပီၤအီၤအစိၤစိၤအဃၣ်န့ၣ်တက့ၢ်. ဒ်တၢ်ပာ်ပနီၣ်အီၤဒ်မ့ၢ်ခရံာ်ဖိအံၤဖိဃီဖိအလၤအသိး, ဒီးတလါကျၢၤ ပအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သး လၢထူကလုၢ်ယွၤကထါ လၢအဘၣ်ထွဲဒီးဟံၣ်ဖိဃီဖိသ့ၣ်တဖၣ်, ဒီးပသ့ၣ်ညါဘၣ်စဲဃဲၤ ကစၢ်ယွၤ မ့ၢ်ကစၢ်ယွၤလၢအတ့လီၤဟံၣ်ဖိဃီဖိန့ၣ်လီၤ. ခီဖျိလၢကစၢ်ယွၤအခ့အပှၤ ဒိကနၣ်လူၤထွဲမၤထွဲ ဒီးပှံၤနုာ် ကစၢ်ယွၤအကလုၢ်ကထါသ့ၣ်တဖၣ် တဆီဘၣ်တဆီဆူဖိလံၤအဃိသတးဒီး, မုၢ်ဂီၤနၣ်ရံၣ်အံၤ ပအိၣ်ဒီးတၢ်ဆိကမိၣ်က့ၤစီၤမိၤၡ့အမိၢ်ပၢ် ဒ်ဟံၣ်ဖိဃီဖိတဒူၣ်အသိး, တၢ်ဆၢထၢၣ်ဒူဒူလၢတၢ်အိၣ်သးအဖီခိၣ်, ဒီးတကးဒံးဘၣ် တၢ်ကတဲာ်ကတီၤန့ၢ်ဖိ လၢကအိၣ်ဒီးတၢ်စူၢ်တၢ်နာ်လၢလၢပှဲၤပှဲၤ လၢအကျိၤအကျဲလၢအမ့ၢ် တၢ်ဆၢကတီၢ်တၢ်အိၣ်သးအဖီခိၣ်, အိၣ်ဒီးတၢ်ပျံၤနုာ်တၢ်စူၢ်တၢ်နာ်, တၢ်အိၣ်မူအိၣ်ဂဲၤအခီၣ်တဃၣ်သ့ၣ်တဖၣ်, အဃိသတးဒီးယွၤဧၢ, အဝဲအံၤမ့ၢ်နကလုၢ်ကထါတၢ်မ့ၢ်တၢ်တီ, ဒီးမ့ၢ်စ့ၢ်ကီး နတၢ်အဲၣ်ဒိးလၢပဝဲဟံၣ်ခိၣ်ဃီခိၣ်ဟံၣ်ဖိဃီဖိသ့ၣ်တဖၣ် ကမ့ၢ်တၢ်ဒ်န့ၣ်, ဒီးတကးဒံးဘၣ် ပကွၢ်က့ၤပကစၢ်ယ့ၣ်ၡူးခရံာ် မ့ၢ်စ့ၢ်ကီးပဟံၣ်ဖိဃီဖိ, ခရံာ်မ့ၢ်ဟံၣ်ခိၣ်အသိးန့ၣ်, ကမ့ၢ်စ့ၢ်ကီး ပဝဲဟံၣ်ဖိဃီဖိသ့ၣ်တဖၣ် တဒူၣ်ဘၣ်တဒူၣ်, ကစၢ်ခရံာ်ကမ့ၢ်ဟံၣ်ခိၣ်ဒီး ပကမူထွဲမၤထွဲ ဒ်အတၢ်နဲၣ်ကျဲအသိးကန့ၢ်ကသ့, ယွၤဧၢ, ဆိၣ်ဂ့ၤဘၣ်ဟံၣ်ဖိဃီဖိကိးဒူၣ်ဒဲး လၢမိၢ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးလၢ တၢ်အိၣ်မူအိၣ်ဂဲၤအပတီၢ်ဟံၣ်ဖိဃီဖိတဒူၣ်ဘၣ်တဒူၣ်, ကစၢ်ယွၤဧၢ, လူလီၤဘၣ်နတၢ်ဆိၣ်ဂ့ၤ, ဒီးဟ့ၣ်ဘၣ်မိၢ်ပၢ်သ့ၣ်တဖၣ်အတၢ်သ့ၣ်ညါ, ဟ့ၣ်ဘၣ်စ့ၢ်ကီး ဖိသ့ၣ်တဖၣ်တၢ်သူၣ်ဆါသးဖး လၢတၢ်အိၣ်မူန့ၣ်, မ့ၢ်တဂီၤညါအံၤ တၢ်ကစီၣ်, ဒီးကမ့ၢ်စ့ၢ်ကီးတၢ်လၢပကမူထွဲမၤထွဲကန့ၢ်ကသ့, ယွၤဧၢ, မၤစၢၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ဒ်ပသ့ၣ်ညါအသိး, ကိးဂီၤဒဲးအိၣ်ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. တၢ်တၢတမံၤလၢအဲၣ်ဒိးဘါထုကဖၣ်လၢမိၢ်တၢ်အိၣ်ဖှိၣ်အံၤအဂီၢ်, အိၣ်ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒ်န့ၣ်အသိး, အိၣ်စ့ၢ်ကီးဒီး ဟံၣ်ဖိဃီဖိသ့ၣ်တဖၣ်လၢအချုးန့ၢ်တၢ်စံးဘျုးစံးဖှိၣ် လၢတၢ်အိၣ်မူတၢ်လဲၤခီဖျိအပူၤသ့ၣ်တဖၣ်, အဃိသတးဒီးယွၤဧၢ, ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဒံနီၢ်ဂၤဒဲး, ကစၢ်ယွၤတ့လီၤအဝဲသ့ၣ်, ကစၢ်ယွၤအတၢ်တိာ်အိၣ်လၢအဝဲသ့ၣ်အဖီခိၣ်အသိးန့ၣ်, ပမ့ၢ်တယူးထီၣ်အမံၤကိးဂၤဒဲးဘၣ်ဆၣ်ဒီး နထံၣ်နသ့ၣ်ညါ, ဒီးနကဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲး, နံၤအိၣ်ဖျဲၣ်ဆၢက့ၤအံၤ ကမ့ၢ်က့ၤ တၢ်ဒုးသ့ၣ်နီၣ်ထီၣ်က့ၤ တၢ်အိၣ်မူလၢဟီၣ်ခိၣ်အံၤ, မ့ၢ်ထဲကစၢ်ယွၤအဘျုးအဖှိၣ်, မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤ တၢ်အိၣ်မူလၢအလီၤဂာ်ဒီးခရံာ်, တၢ်အိၣ်မူလၢအဟ့ၣ်လီၤသးလၢ ယွၤအဘီအမုၢ်အဂီၢ်, တၢ်အိၣ်မူလၢအမ့ၢ်တၢ်အိၣ်မူဂ့ၤဂ့ၤဘၣ်ဘၣ် လၢပှၤကူပှၤကညီအမဲာ်ညါ, လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢယွၤအမဲာ်ညါ, ကန့ၢ်ကသ့န့ၣ် ဆိၣ်ဂ့ၤမၤစၢၤအဝဲသ့ၣ်ကိးဒံနီၢ်ဂၤဒဲး, နံၤအိၣ်ဖျဲၣ်ကဟဲဆၢန့ၢ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးတၢ်ထံၣ်အသီအတီ လၢနၤကန့ၢ်ကသ့ ဆိၣ်ဂ့ၤမၤစၢၤဘၣ်, ဒုးပူၤဖျဲးဘၣ်အီၤတၢ်ဆူးဝဲဆါသီသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ဟံၣ်ဖိဃီဖိတနီၤနီၤကချုးန့ၢ် တၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိတၢ်စံးဘျုးအနံၤသ့ၣ်တဖၣ်, အဃိသတးဒီး ယွၤမ့ၢ်တမၤဟံၣ်ဘၣ်ဒီးပှၤလၢအမၤဝဲ, မၤဝဲကလီကလီန့ၣ် ပနာ်စဲဃဲၤလၢ မ့ၢ်ဝဲတီဝဲအသိးန့ၣ်, ကစၢ်ယွၤလၢအပၢၤပၢတ့ၢ်လၢအဝဲသ့ၣ်ဟံၣ်ဖိဃီဖိ တုၤလီၤလၢတၢ်စံးဘျုးစံးဖှိၣ် တၢ်ဆၢအလီၢ်တနံၤဘၣ်တနံၤဝဲစ့ၢ်ကီး ကစၢ်ယွၤကအိၣ်ဒီးအဝဲသ့ၣ် လဲၤဃုာ်တၢ်ဒီးအဝဲသ့ၣ် ကစၢ်ယွၤကကတဲာ်ကတီၤန့ၢ်စ့ၢ်ကီးတၢ်ဂ့ၤကတၢၢ် ဒီးဟံၣ်ဖိဃီဖိကမ့ၢ်ဟံၣ်ဖိဃီဖိ လၢအကဲထီၣ်တၢ်ကပီၤဒိၣ်ထီၣ်ထီ လၢမိၢ်တၢ်အိၣ်ဖှိၣ်အပူၤ လၢပှၤတဝၢအပူၤကန့ၢ်ကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်လီၤ. တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲန့ၣ်ဟ့ၣ်တ့ၢ်အီၤတၢ်ထံၣ်, န့ၣ်ဟ့ၣ်စ့ၢ်ကီး တၢ်လၢအဝဲကြၢးမၤတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးကစၢ်ယွၤအိၣ်တ့ၢ်ဒီးအီၤအသိးန့ၣ် ကစၢ်ယွၤကဆိၣ်ဂ့ၤဒံး, ကစၢ်ယွၤကကတဲာ်ကတီၤန့ၢ်တၢ်ဆိၣ်ဂ့ၤအသီအသီဒံး, လၢတၢ်အံးထွဲကွၢ်ထွဲတၢ်အိၣ်ဖှိၣ်အပူၤမ့ၢ်ဂ့ၤ, တကပၤစ့ၢ်ကီးဒ်အမ့ၢ်ပၢ်တဂၤ လၢတၢ်လုၢ်ဒူသထီၣ်ဖိသ့ၣ်တဖၣ်လၢထူကျဲယွၤကျဲ, တၢ်လဲၤသဃဲၤသဃဲၤဒီးမၤသးဘိလၢတၢ်သးခုကစီၣ်လၢဟံၣ်မုၢ်ဃီပၢၤအဂီၢ်မ့ၢ်ဂ့ၤ, ကစၢ်ယွၤကအိၣ်ဒီးအီၤကလဲၤဃုာ်တၢ်ဒီးအီၤ ဃုာ်ဒီးမၤသးဘိ, ဃုာ်ဒီးဖိသ့ၣ်တဖၣ်, ဃုာ်ဒီးပှၤလၢအဘၣ်ထွဲအီၤဖံဖုဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ပတၢ်ယူာ်ထီၣ်အးလီၤဆိ ပတၢ်အိၣ်ဖှိၣ်သရၣ်လၢလဲၤလၢညါလၢသူၣ်ဂ့ၢ်သးကျိၤန့ၣ်လီၤ. အိၣ်စ့ၢ်ကီးဒီးသရၣ်မၤသကိးတၢ်သ့ၣ်တဖၣ်, အိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကိးဒံနီၢ်ဂၤဒဲး ပယူာ်ထီၣ်အးလီၤလၢအလီၢ်ကျဲဒၣ်ဝဲ, ကစၢ်ယွၤသူတ့ၢ်အီၤ, မၤသကိးတ့ၢ်လၢတၢ်ဃူတၢ်ဖိး လဲၤသကိးတ့ၢ်ဒ်အသိးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး အဝဲသ့ၣ်အတၢ်ဆၢထၢၣ်သကိး အတၢ်ရဲၣ်တၢ်ကျဲၤ တမံၤဘၣ်တမံၤ ကလဲၤအသးဘၣ်ဘျီးဘၣ်ဒါကန့ၢ်ကသ့ ဆိၣ်ဂ့ၤမၤစၢၤဘၣ်တက့ၢ်. အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် တၢ်ကရၢကရိသ့ၣ်တဖၣ်န့ၣ်လီၤ. အဝဲသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤလၢကဖံးဝဲမၤဝဲသ့ၣ်တဖၣ်, အဃိသတးဒီးဒ်အဝဲသ့ၣ်တိာ်ပာ်ရဲၣ်ကျဲၤသုးကျဲၤအသိးန့ၣ်, တၢ်ခဲလၢာ်ခဲဆ့ကလဲၤသးဘၣ်ဘျီးဘၣ်ဒါ, ဒီးခဲလၢာ်ခဲဆ့ကမ့ၢ်ယွၤအလၤကပီၤကဖျါအဂီၢ်ကန့ၢ်ကသ့, ဆိၣ်ဂ့ၤမၤစၢၤဘၣ်ခိၣ်နၢ်လၢအသုးကျဲၤတၢ်, ခိၣ်နၢ်လၢအဟ့ၣ်ကူၣ်တၢ်, ဒီးဖိလံၤသ့ၣ်တဖၣ်လၢကလူၤထွဲမူထွဲမၤထွဲ သ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့ကဘၣ်ဘျီးဘၣ်ဒါဒၣ်ဝဲ, မ့ၢ်ပတၢ်ယူာ်ထီၣ်အးလီၤဘါထုကဖၣ်လၢကရၢသ့ၣ်တဖၣ်တဖုဘၣ်တဖု အတၢ်ဖံးတၢ်မၤ, ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. လၢအကျါန့ၣ် ပအိၣ်စ့ၢ်ကီးဒီးတၢ်အိၣ်ဖှိၣ် တၢ်ရဲၣ်တၢ်ကျဲၤလၢတၢ်ထုကဖၣ်န့ၢ် ပှၤဘၣ်ဆူးဘၣ်ဆါ ပှၤလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ပကွၢ်က့ၤဒီးဒ်ပမ့ၢ်ဟီၣ်ခိၣ်အသိး, တဘျီဘျီစ့ၢ်ကီး ပကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါ, ဒီးပသရၣ်တနီၤနီၤတဲဝဲဒၣ် တဘျီဘျီတၢ်ဆူးတၢ်ဆါလၢ ပကနၢ်ပၢၢ်မုၢ်တနံၤပကဘၣ်သံအဂီၢ်, ဒီးတၢ်ဆူးတၢ်ဆါတနီၤနီၤစ့ၢ်ကီး ပကနၢ်ပၢၢ် ယွၤကမၤတၢ်လီၤလးအဂီၢ်, ဒီးတနီၤနီၤစ့ၢ်ကီး ပဘၣ်နၢ်ပၢၢ်စ့ၢ်ကီးလၢပအိၣ်လၢဟီၣ်ခိၣ်ဝဲအံၤ တၢ်သ့ၣ်တဖၣ်အံၤန့ၣ် ပဘၣ်လဲၤခီဖျိန့ၣ်လီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး လၢအလီၢ်ကျဲဒၣ်ဝဲ, ကနၢ်ပၢၢ်ယွၤအတၢ်တိာ်လၢအဝဲသ့ၣ်အတၢ်အိၣ်မူအပူၤကန့ၢ်ကသ့, ဆိၣ်ဂ့ၤမၤစၢၤဘၣ် တနီၤနီၤလၢတၢ်ဆါဟံၣ်, တနီၤနီၤလၢဟံၣ်ပူၤဃီပူၤ, အဃိသတးဒီးကဒိးန့ၢ်ဘၣ်တၢ်ယါဘျါလၢအဂ့ၤကတၢၢ်, ကသံၣ်သရၣ်သရၣ်မုၣ်သ့ၣ်တဖၣ်အတၢ်ဟ့ၣ်ကူၣ် ဒီးကသံၣ်ဖီၣ်သီဖီၣ်လၢအအိၣ်ဒီးအစိကမီၤ လၢအယါဘျါက့ၤတၢ် မၤဘျါက့ၤတၢ်ကန့ၢ်ကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်, မိၢ်ဆီထံသီအတၢ်အိၣ်ဖှိၣ်အံၤ မၤတၢ်သးခုကစီၣ် လၢတၢ်အိၣ်ဖှိၣ်ပူၤတကးဒံးဘၣ်, ခီဖျိဆဲးကျိးန့ၢ်တီအဃိသတးဒီးပထံၣ်ဘၣ် ပအိၣ်ဒီးပပှၤဂီၢ်မုၢ်သ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, အိၣ်ဒီးတၢ်ဘူၣ်သကိးဘါသကိး တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, အဃိသတးဒီးယွၤဧၢ, ဆိၣ်ဂ့ၤမၤစၢၤဘၣ် မိၢ်ဆီထံသီအတၢ်အိၣ်ဖှိၣ်အံၤ အတၢ်ရဲၣ်တၢ်ကျဲၤလၢအမ့ၢ် တၢ်ရဲၣ်တၢ်ကျဲၤလၢဆဲးကျိးန့ၢ်တီအဝဲအံၤ, မ့ၢ်တ့ၢ်လံတၢ်ဂံၢ်တၢ်ဘါ လၢပှၤလၢအဒိကနၣ် ပှၤလၢအကွၢ်သ့ၣ်တဖၣ်အသိးန့ၣ်, တၢ်ဖံးတၢ်မၤအဝဲအံၤ အိၣ်ဒီးအတၢ်ကီတၢ်ခဲ လၢအမ့ၢ်ဝဲဒၣ် line သ့ၣ်တဖၣ်တဂၢၢ်, ဒီးတၢ်ကီတၢ်ခဲသ့ၣ်တဖၣ်အံၤမၤအသး ခီဖျိတၢ်အိၣ်သးအကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးကစၢ်ယွၤဧၢ, ကတဲာ်ကတီၤန့ၢ်တၢ်အဂ့ၤကတၢၢ်, ခီဖျိနတၢ်စိတၢ်ကမီၤအဃိသတးဒီး တၢ်သးခုကစီၣ်လၢပဘၣ်ရၤလီၤ ခီဖျိဆဲးကျိးန့ၢ်တီအဝဲအံၤ, ကလဲၤဒ်အသး တဆီဘၣ်တဆီ, ကဲဘျုးကဲဖှိၣ်တ့ၢ်လံအသိးန့ၣ် ဆူညါစ့ၢ်ကီး ကကဲဘျုးကဲဖှိၣ်ဒ်ဒိၣ်ဒ်အါ, ဆူကီၢ်ကိးဘ့ၣ်ကန့ၢ်ကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အိၣ်ဒီးဖိမုၣ်ဖိခွါသ့ၣ်တဖၣ်လၢဘၣ်သုးကျဲၤရဲၣ်ကျဲၤ, ဘၣ်ထွဲဒီးဆဲးကျိးန့ၢ်တီတၢ်ပီးတၢ်လီသ့ၣ်တဖၣ်န့ၣ်လီၤ. တၢ်ခဲလၢာ်ခဲဆ့ကဘၣ်ဘျီးဘၣ်ဒါဝဲဒီးဒၣ်ဝဲ, ဒီးတၢ်ပီးတၢ်လီလၢအသူဝဲဆှၢဝဲသ့ၣ်တဖၣ်ကမ့ၢ်တၢ်လၢအဘၣ်ဘျီးဘၣ်ဒါ, လီၤဆီဒၣ်တၢ် ဖိမုၣ်ဖိခွါသ့ၣ်တဖၣ်လၢအဖီၣ်စဲ အကတဲာ်ကတီၤတၢ်သ့ဘၣ်စ့ၢ်ကီး နဟ့ၣ်တ့ၢ်တၢ်ကူၣ်သ့သ့ၣ်ညါအသိးန့ၣ် တဘျီဘျီစ့ၢ်ကီးဘၣ်ကိးမံၤကိးဂၤ, ဘၣ်ဆၣ်ဒီးယွၤဧၢ, နဟ့ၣ်တ့ၢ်သးသဟီၣ်လၢတၢ်အဲၣ်ဒိးမၤတၢ်သးခုကစီၣ်, ခီဖျိနဟ့ၣ်သးတၤလၢ်အံၤအဃိသတးဒီး ဆိၣ်ဂ့ၤမၤစၢၤဘၣ်စ့ၢ်ကီးအဝဲသ့ၣ်ကိးဒံနီၢ်ဂၤဒဲးလၢ တၢ်ဖံးသကိးမၤသကိးလၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤအံၤ, ဒီးကပလၢၢ်ဘၣ်စ့ၢ်ကီးအဝဲအံၤမ့ၢ်စ့ၢ်ကီး တၢ်သးခုကစီၣ်တၢ်ဖံးတၢ်မၤ လၢလဲၤလၢဟီၣ်ခိၣ်ဒီဘ့ၣ် စံၣ်တဲၤတဲတၢ်သးခုကစီၣ် ခီဖျိစဲးဖီကဟၣ်သ့ၣ်တဖၣ်, ဒီးခီဖျိသရၣ်သမါသ့ၣ်တဖၣ်အဃိသတးဒီး ကသးမုာ်သးမံဘၣ်လၢ ယွၤဟ့ၣ်အီၤတၤလၢ်အံၤ သူဘၣ်အီၤလၢယွၤအလၤကပီၤအကန့ၢ်သ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်အံၤ ပအိၣ်ဒီး ပှၤလၢအထီၣ်ဘူၣ်သကိးဘါသကိးတၢ်လၢဆဲးကျိးန့ၢ်တီ လၢဒူပူၤသဝီပူၤမ့ၢ်ဂ့ၤ, ကီၢ်ပူၤတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ကီၢ်ဆၢတၢ်အိၣ်ဖှိၣ်သ့ၣ်တဖၣ်ဒီးပှၤတဂၤဘၣ်တဂၤမ့ၢ်ဂ့ၤ, ဒ်န့ၣ်အသိးတုၤလၢထံဂုၤကီၢ်ဂၤ ပှၤတဂၤဘၣ်တဂၤလၢအချုးဒီးအပာ်စီဆှံသးသ့ၣ်တဖၣ်, ကစၢ်ယွၤကအိၣ်ဒီးအဝဲသ့ၣ်ကိးဒံနီၢ်ဂၤဒဲး, ထူကလုာ် ယွၤကထါမ့ၢ် တၢ်သဟီၣ်အဆူၣ်ကတၢၢ်, တၢ်သဟီၣ်အဂ့ၤကတၢၢ်, မ့ၢ်စ့ၢ်ကီးတၢ်နဲၣ်ကျဲအဂ့ၤကတၢၢ်, လၢမုၢ်မဆါတနံၤညါအံၤ ဟံၣ်ဖိဃီဖိသ့ၣ်တဖၣ် ဘၣ်တၢ်မၤလီၤပှီၢ်အီၤလၢအကလုာ်ကလုာ်အဃိသတးဒီးယွၤဧၢ, ထူကလုာ်ယွၤကထါကမ့ၢ်က့ၤ တၢ်နဲၣ်ကျဲအဂ့ၤကတၢၢ်လၢဟံၣ်ဖိဃီဖိကိးဒူၣ်ဒဲး, လၢတၢ်ဘၣ်ကွၢ်ဆၢၣ်မဲာ်အကလုာ်ကလုာ်ပူၤကန့ၢ်ကသ့, ပယူာ်ထီၣ်အါလီၤဟံၣ်ဖိဃီဖိသ့ၣ်တဖၣ်, ပယူာ်ထီၣ်အါလီၤမိၢ်တၢ်အိၣ်ဖှိၣ် ဃုာ်ဒီးပှၤဘၣ်ဆူးဘၣ်ဆါဒီးတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးတကးဒံးဘၣ်, ပယူာ်ထီၣ်အါလီၤစ့ၢ်ကီးပဝဲကမျၢၢ်သ့ၣ်တဖၣ်လၢအဟဲဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ပနာ်စဲဃဲးလၢတၢ်ဟ့ၣ်ခီဟ့ၣ်နီၤဒီးတၢ်ဒိးန့ၢ်တၢ် ကမ့ၢ်တၢ်ဂံၢ်တၢ်ဘါဒီးကပိာ်ထွဲထီၣ်က့ၤတၢ်မူထွဲမၤထွဲအဃိသတးဒီး ဆိၣ်ဂ့ၤမၤစၢၤဘၣ်စ့ၢ်ကီးပှၤလၢအဟဲဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ယွၤအဘျုးတၢ်ဆိၣ်ဂ့ၤကလီၤဘၣ်အဝဲသ့ၣ် မ့ၢ်ပတၢ်ယူာ်ထီၣ်အါလီၤအဝဲသ့ၣ်, ပျၢ်န့ၢ်ဘၣ်တၢ်ဂံၢ်စၢ်ဘါစၢ်တူၢ်လိာ်ဒိကနၣ်တၢ်ထုကဖၣ်, ဃ့ထီၣ်နၤခဲလၢာ်ခီဖျိပှၤခရံာ်မံၤဒီးစံးဘျုးနၤလီၤ ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုတလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အသီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးနတၢ်စိတၢ်ကမီၤ, ဒီးနတၢ်လၤတပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤအမဲာ်ကလဲၤတၢ်ဒီးသု လၢသုတၢ်အိၣ်မူအပူၤန့ၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဟ့ၣ်သုတၢ်ဃူတၢ်ဖိး လၢသးသမူအတၢ်လဲၤအပူၤန့ၣ်တက့ၢ်. မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပပၢ်ကစၢ်အတၢ်အဲၣ်တၢ်ကွံဒိၣ်, သးမုၢ်စီဆှံကစၢ်အတၢ်ရ့လိာ်မုာ်လိာ်, အတၢ်ဆိၣ်ဂ့ၤဆိၣ်ဝါ, အတၢ်အံးတၢ်ကွၢ်, အတၢ်ပၢတၢ်ဆှၢ ကလီၤဘၣ်လၢဟံၣ်ဖိဃီဖိတဒူၣ်ဘၣ်တဒူၣ်, လၢတၢ်အိၣ်ဖှိၣ်အပူၤ, လၢပပှၤတဝၢအပူၤ, လၢထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, ဃုာ်ဒီးပဝဲလၢအဟဲဘူၣ်သကိးဘါသကိးတၢ်ဖံးဖိဃီဖိတဒူၣ်ဘၣ်တဒူၣ်အလိၤ, ပဝဲတဂၤဘၣ်တဂၤအလိၤ ပၢဒီးပၢပတၢ်အိၣ်မူ, စးထီၣ်ခဲအံၤဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. ပှၤမုၢ်နံၤသီတနံၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. Same to you. တၢ်ဘျုးကိးဂၤဒဲး.